မုၢ်အပှ့ၢ်ဒိနီၤ မုၢ်အပှ့ၢ်. မုၢ်အပှ့ၢ်အဒိနီၤ သးဂီၤ မုၢ်အပှ့ၢ်. ဒိလၢ က့ၤထီၣ်ခီလီၤဃုဘၣ်လီၤ. တမၤဝဲ, ကီမ့ၢ်သိးဒီးမၤနဲသိး, ညၣ်ခံမး, ဒီးညၣ် ညၣ်ဒီးယီၤပှၢ်က့ၤဆါ, တၢ်ကိးသ့ၣ်တၢ်ခိၣ်ကဝီၤတီလီၤ, တကးတဲလိာ်န့ၣ်အဃိဝဲ နီၢ်မ့ၢ်မၤတဲလ့ပာ်. တကးတပာ်အဃိတဲနီၤ, မ့ၢ်ပာ်နၤသ့. တၢ်ခါအံၤ ဘၣ်လဲၤကပှ့ၤန့ၣ်. ဝဲ ကဲလံ ကဲလံ, ကဲလံဘၣ်တၢ်, ကဲလံဘၣ်တၢ်, တၢ်ခီအံၤမး ကၢဘၣ်သူလီၤ ကၢဝံၤသူလီၤ, မၤယံၤန့ၢ်ဘၣ်. ကဲလံ, ဒီးမုၢ်ဂၤမး တၢ်ရှဲထီၣ်ဘၣ်, ဒီးလၢယမဲာ်လၢကိာ်ပူၤ.